Hello, မ့ၢ်ဒ်တဂ့ၤဒံးနီၤ. ပတဟဲထီၣ် live တၢ်ကစီၣ်တဘျုးသီအဃိန့ၣ် တနံၤညါအံၤန့ၣ် တလိၣ်သုမံလၢၤဘၣ်. ဟါလၢအဂ့ၤကိးဒံးနီၢ်ဂၤဒဲး, တနံၤညါအံၤန့ၣ် မ့ၢ် 21 သီနီၤ, မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် ကပာ်ဖျါထီၣ်န့ၢ်သုတၢ်ကစီၣ်အကလုာ်ကလုာ်အဃိသတးန့ၣ် ပှၤလၢအဲၣ်ဒိးဖျဲး အဲၣ်ဒိး intelligence သ့ၣ်တဖၣ်န့ၣ် ဒိကနၣ်တၢ်ကစီၣ်မ့ၢ်ဧါ. ယသ့ၣ်ညါသုဒိကနၣ်ဝဲဒၣ်တၢ်တဲပူမုၢ်လၢခံန့ၣ် ယမ့ၢ်ချုးယကတဲန့ၢ်သုတၢ်တဲပူ, ယၤအံၤန့ၣ် ယတဲန့ၢ်ကီၤလၤဝါတၢ်တဲပူထံၣ်န့ၣ် ကီၤလၤဝါတဲ ဟ့ၣ်နတဲတဲပူမုၢ်ညါနီၤ. ဆိကမိၣ်ဘၣ်တဲန့ၢ်ပှၤကညီတၢ်တဲပူထံၣ်, ယမ့ၢ်ထံၣ်ကီၤလၤဝါန့ၣ်ယၤ ယတဲန့ၢ်ပှၤကညီတၢ်တဲပူမုၢ်ညါ, ယတဲန့ၢ်သကိးလၢဖိဃဲကၠီၤကၢၣ်ဒိၣ်ဒီးအဖံန့ၣ် ပှၤကနၣ်ဝဲမုာ်သပှၢ်လီၤ. ယကီၤလၤဝါမ့ၢ်ထံၣ်ယၤကိးယၤဖိဃဲဖိဃဲမးမး အဃိသတးန့ၣ် ယသကိးလၢ Nigeria သ့ၣ် မ့ၢ်ဟဲန့ၣ် တဲန့ၢ်အဖိဃဲတၢ်တဲပူလံ. နာ်က့ ယသ့ၣ်ညါတၢ်တဲပူလၢဒ်သိးအနီၢ်ကီၢ်နီၤ, နီၢ်ပၤမုၣ်သ့ၣ်လၢအမံၤဟူသၣ်ဖျါသ့ၣ်အိၣ်မး. Okay တၢ်ခါန့ၣ် ပကတဲလၢခံ, ခဲအံၤန့ၣ် ပကတဲတၢ်ကစီၣ်လၢအရ့ဒိၣ်, တၢ်လၢတၢ်ကစီၣ်အရ့ဒိၣ်ဒီးအဆိကတၢၢ်န့ၣ် သုထံၣ်မ့ၢ်ဧါ, ထံလီၢ်ကီၢ်ပူၤခဲအံၤန့ၣ်နီၤ မူခိၣ်စူၤညါ, မူခိၣ်စူၤညါတထံၣ်နီၤ. ဘျီဒ်န့ၣ် ပှၤဘၣ်ဃ့ၢ်ကဒီးပယီၤသုး, ပှၤဘၣ်ဃ့ၢ်ကဒီးတၢ်ဒုးတၢ်ယၤသ့ၣ်တဖၣ်နီၤ. ယကွၢ်န့ၣ် လီၤသးကညီၤညါနီၤ. ဆိကမိၣ်စၢ်ဝဲနီၤ, ပအိၣ်လၢဟံၣ်ပူၤဃီပူၤနီၤ, ပမံမုာ်မုာ်ခုၣ်ခုၣ်မးန့ၣ်နီၤ, တၢ်ဘၣ်ပှၤတလၢပှဲၤဒံးဘၣ်နီၤ. ကွၢ်စၢ်န့ၣ် ဘၣ်ပုၢ်ဘၣ်ကၠီၣ်လိာ်သးနီၤ, လၢထံကျိကၢၢ်နံၤ ကပံာ်ဘီဘိအကျါနီၤ, ဖိဒံဖိသၣ်သ့ၣ်တဖၣ်နီၤ, ကနၣ်ဝဲဒၣ်ထဲလဲၣ်နံၤ တသ့ၣ်ညါအီၤနီၤ. ကွၢ်စၢ်ဝဲန့ၣ်နီၤ, လၢမူခိၣ်တၢ်စူၤကျါနီၤ, လီၤသးကညီၤဒိၣ်မးနီၤ. အဃိန့ၣ်ခဲအံၤန့ၣ်နီၤ, ပှၤလိတၢ်မၤစၢၤလၢထံလီၢ်ကီၢ်ပူၤဘၣ်ဃးဝဲဒၣ် သုမ့ၢ်အဲၣ်ဒိးမၤစၢၤန့ၣ်နီၤ, သုဆဲးကျၢယၤနီၤ, ဆဲးကျၢယၤသ့, ယလီတဲစိနီၣ်ဂံၢ်န့ၣ် ယပာ်လီၤတဘျုးဘျီသုသ့ၣ်ညါလီၤ. အဃိန့ၣ်နီၤ, တမ့ၢ်လၢယဃ့လၢယဂီၢ်ဘၣ်နီၤ, ယၤန့ၣ် ယတဃ့လၢယဂီၢ်ဘၣ်နာ်က့ ယဃ့အါဝဲယမဲာ်ဆှးက့နီၤ. ယဟဲလၢအဝဲန့ၣ် Colorado န့ၣ် နီတဂၤဟ့ၣ်လီၤဝဲဒၣ်တိၢ်မၤဘူၣ်လွံၢ်ပီၢ်က့နီၤ, အဝဲန့ၣ် အဃိသတးန့ၣ် စံးဘျုးဘၣ်ဒိၣ်မး, ယပာ်ဖှိၣ်ဃာ်တိၢ်မၤဘူၣ်လၢပှၤဟ့ၣ်လီၤအိၣ်လၢဟံၣ်န့ၣ် ယပာ်ဃာ်နီၤ, ယမ့ၢ်က့ၤန့ၣ် ယတၢ်မၤဒီဒူၣ် တိၢ်မၤဘူၣ်လၢပှၤဟ့ၣ်သ့ၣ် ဘၣ်ကွဲးနီၣ်ကွဲးဃာ်မတၤသ့ၣ်, ဒီး မ့ၢ်တၢ်ဒုးသ့ၣ်ညါသုလီၤနီၤ, ပဟဲအိၣ်လၢအမဲရကၤ ပဘၣ်ဆိၣ်ဂ့ၤ. Okay, ခဲအံၤန့ၣ် လၢကီၢ်အမဲရကၤပူၤန့ၣ် ပှၤသံလၢ COVID-19 အဃိအိၣ်ဝဲဒၣ်ဆံးအါလဲၣ်, ထီၣ်ဘးဝဲဒၣ်လၢတကကွဲၢ်ညါနီၤ, 1 million. ဆိကမိၣ်စၢ်ဝဲနီၤ, တၢ်ဆူးတၢ်ဆါဝဲအံၤ မၤသံမၤဂီၤပှၤအါမး, နာ်က့န့ၣ်နီၤ, ပတအဲၣ်ဒိးလၢပှၤသံဘၣ်, နာ်က့ယတူၢ်ဘၣ်လၢနီၤ, တၢ်ဆူးတၢ်ဆါသ့ၣ်တဖၣ်န့ၣ်နီၤ, အဝဲကဟဲဝဲဒၣ်လီၤ, ကဟဲဝဲဒၣ်လၢအဆၢကတီၢ်ဆၢကတီၢ်လၢ ကမၤစှၤလီၤဝဲဒၣ် population, ယဆိကမိၣ်ကန့ၣ်မ့ၢ်နီၤ. ဘၣ်မနုၤဃိလဲၣ်, ဘၣ်သ့ၣ်သ့ၣ်န့ၣ်ဆိကမိၣ်လၢနီၤ, တၢ်ဆူးတၢ်ဆါတခါအံၤဒ်နီၤ, အဒိၣ်ကတၢၢ်လီၤလၢယစိၤလီၤ. ဘၣ်ဆၣ်ဒီးလၢပျၢၤလၢပျၢၤလၢအပူၤကွံာ်န့ၣ် 200 300 တၢ်ဆူးတၢ်ဆါဟဲလီၤန့ၣ် မၤသံပှၤဂီၢ်မုၢ်ဂီၢ်ပၤအိၣ်စ့ၢ်ကီးလီၤ. အဃိန့ၣ် တစိၤတစိၤန့ၣ် တၢ်ဆူးတၢ်ဆါန့ၣ်ဟဲဝဲနီၤ. ယထံၣ်ဝဲဒၣ်လၢတၢ်လၢတၢ်ဆူးတၢ်ဆါန့ၣ်ယါ မ့ၢ်စ့ၢ်ကီးတၢ်တခါလၢ ကမၤကဆှီထီၣ်ဟီၣ်ခိၣ်တခါလီၤမ့ၢ်, ပှၤ population အါတလၢနီၤ, ဒီး resource သ့ၣ်တအါဘၣ်. အဃိန့ၣ် ယထံၣ်ဝဲဒၣ်ဒ်န့ၣ် ဒ်လဲၣ်ဂ့ၤသ့ၣ်န့ၣ်နီၤ, ပှၤဘၣ် COVID-19 ဒီး ယဆိကမိၣ်တၢ် COVID-19 ဒီးကလီၤမၢ်လံနီၤ. ပလၢအမဲရကၤန့ၣ် ပမ့ၢ်ဘၣ်တဲန့ၣ် ယနၢ်ပၢၢ်နီၤ, ပှၤအါဂၤလၢအပျံၤဝဲဒၣ် ပှၤဘၣ်ဆဲးကသံၣ်ဒီသဒၢအိၣ် ဘၣ်ဆၣ်ဒီးခီဖျိလၢ population သ့ၣ်တဖၣ် vaccinate အဃိန့ၣ် COVID-19 န့ၣ် စှၤလီၤဝဲဒၣ်ဖးဒိၣ်ညါနီၤ. ဒီးပှၤမ့ၢ်ဘၣ်နာ်က့သ့ၣ် အ symptom န့ၣ် mild စံးတၢ်န့ၣ် တအၢထဲန့ၣ်ဘၣ်. ဘၣ်ဆၣ်ဒီးထံကီၢ်ဒ်သိး China နီၤ, Beijing သ့ၣ် ဒီး China Shanghai သ့ၣ်န့ၣ် ပှၤမၤဝဲဒၣ် lockdown န့ၣ် သုထံၣ်မ့ၢ်ဧါ လၢဖးဖီမုၢ်န့ၣ် ပှၤသ့ၣ်တဖၣ်န့ၣ် ကိးပသူထီၣ်ညါ လီၤဂာ်မးလၢပှၤတဲတၢ်တဲပူၤ နလဲၤလၢတၢ်သွၣ်ခိၣ်ခီၣ်ထံးဝဲဒ်န့ၣ် တၢ်ကိးပသူထီၣ်အူ နဖိသၣ်ဂၤန့ၣ် ပှၤတဲကြီန့ၣ် အပျံၤညါ. အဃိန့ၣ်နီၤ ဟီၣ်ခိၣ်ဖျၢၣ်အံၤန့ၣ် လီၤသအုးသပှီၤညါ, ဒီးခဲအံၤန့ၣ်နီၤ လၢ North Korea နီၤ, North Korea ကၠီကၠီ Kim Jong Un အထံကီၢ်ဒၣ်ဝဲ ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒၣ် Korea ဖးဒိၣ်ဝဲလဲၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ COVID-19 outbreak နီၤ pandemic ဒီးစးထီၣ်ဝဲဒၣ်လၢ COVID-19 လီၤန့ၣ်ယါ North Korea န့ၣ် အဝဲသ့ၣ်မၤဝဲဒၣ် zero COVID case အဂီၢ်န့ၣ် lockdown ဝဲဒၣ်နီၤ, အဝဲအ border သ့ၣ်မတၤသ့ၣ်န့ၣ် lockdown ဝဲဒၣ် ခဲလၢာ်ခဲဆ့ ပှၤဟးထီၣ်က့ၤလီၤလၢအထံကီၢ်ပူၤန့ၣ် တန့ၢ်ဘၣ်, ထံဂုၤကီၢ်ဂၤဟဲန့ၣ်တန့ၢ်ဘၣ်, ထံဖိကီၢ်ဖိဟးထီၣ်န့ၢ်ဘၣ်. ဘၣ်ဆၣ်ဒီးခဲခဲအံၤန့ၣ် ပှၤကမျၢၢ်တကကွဲၢ်နွံကလီၤဒၣ်ဝဲန့ၣ် အိၣ်ဝဲဒၣ်ဒီး COVID-19 အ symptom အတၢ်ပနီၣ်ဒၣ်ဝဲနီၤ, ဒီးစးထီၣ်ဝဲဒၣ်လၢ April လါ April နီၤ, ပှၤသံဝဲဒၣ် 62 ဂၤလၢ COVID-19 အဃိနီၤ, ပှၤသံဝဲဒၣ် 62 ဂၤလၢ COVID-19 အဃိ, ဒီးအဝဲန့ၣ် North Korea ဝဲန့ၣ် UN မ့ၢ်ဂ့ၤ ဃ့ထီၣ်အဝဲသ့ၣ်လၢကပာ်ဖျါထီၣ်ဝဲဒၣ် COVID-19 အ case နီၤ, စံးတၢ်န့ၣ် case တနံၤတနံၤဟဲထီၣ်ဆံးအါလဲၣ် ပှၤသံဆံးအါဆံးအါလဲၣ် တၢ်သ့ၣ်န့ၣ် အဝဲသ့ၣ်တဆှၢထီၣ်ဝဲဘၣ်. ဘၣ်ဆၣ်ဒီးနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ တနံၤတနံၤဒ်နီၤ, တနံၤတနံၤန့ၣ် ပှၤသံန့ၣ်ကအိၣ် ပှၤသံတမ့ၢ်ဧါ ပှၤဘၣ်ဝဲဒၣ် case န့ၣ် ကအိၣ်ဝဲဒၣ် 5000 သ့ၣ်ထဲနံၣ်ညါ ဟဲထီၣ်ဝဲဒၣ်ကိးနံၤဒဲး, ဒီး North Korea ထံကီၢ်ဝဲန့ၣ် population အိၣ်ဝဲဒၣ် 26 ကွဲၢ်ကွဲၢ်နီၤ, 26 million နီၤ, 26 million ညါ, အဃိန့ၣ်နီၤ တၢ်ဘၣ်ယိၣ်အိၣ်ဝဲဒၣ် ဘၣ်မနုၤဃိလဲၣ် အဝဲထံကီၢ်ပူၤန့ၣ် COVID-19 case အါထီၣ် ဒီးထံဂုၤကီၢ်ဂၤသ့ၣ်တဖၣ် ကျဲးစၢးဝဲဒၣ်လၢကမၤစၢၤအဝဲသ့ၣ်နီၤ, ထံဂုၤကီၢ်ဂၤသ့ၣ်တဖၣ်တဲဝဲသ့ၣ်လၢ အီ ပကဆှၢလီၤန့ၢ်သုတၢ်မၤစၢၤဒီး အဝဲန့ၣ် Kim Jong Un တဲဒၣ် no နီၤ, ပတလိၣ်တၢ်မၤစၢၤဘၣ်နီၤ, ပက test ကွၢ်ဝဲဒၣ် ပတၢ်စုကဝဲၤသ့ၣ်တဖၣ်လီၤ. အဃိသတးန့ၣ် အဝဲတဝဲန့ၣ် အတၢ်မၤအါလၢ test ကွၢ်တၢ်စုကဝဲၤသ့ၣ်တဖၣ်လီၤ. လၢန့ၣ်အီၤဒ်န့ၣ်နီၤ အပှၤကမျၢၢ်တဝဲန့ၣ်နီၤ ကဘၣ်သံ COVID-19 ဆံးအါလဲၣ်တသ့ၣ်ညါဘၣ်. ဒီးခဲအံၤဆၢကတီၢ်န့ၣ် ဘၣ်စ့ၢ်ကီးဝဲဒၣ်လၢနီၤ ပှၤသူၣ်လီၤဝဲဒၣ်ဘုဃုသ့ၣ်အဆၢကတီၢ်အဃိန့ၣ် ကဲဝဲဒၣ်တၢ်ကီတၢ်ခဲလၢပှၤကမျၢၢ်သ့ၣ်တဖၣ် ခီဖျိလၢပှၤမၤဝဲဒၣ် lockdown နီၤ, ဒီးပှၤလဲၤပှ့ၤအီၣ်ပှ့ၤအီတၢ်သ့ၣ်ဒ်န့ၣ်နီၤ, ဒီးပှၤလၢအလဲၤမၤတၢ်လၢစံာ်ပူၤပျီပူၤသ့ၣ်အီၤဒ်န့ၣ် လဲၤဝဲဒၣ်သ့ဒ်လီၤ. ဘၣ်ဆၣ်ဒီးတၢ်ဃံတၢ်စ့ၤထီၣ်ဝဲနီၤ, မ့ၢ်ပကလီၤဒိသံဧါတသ့ၣ်ညါဘၣ်, မၤဒၣ်ဝဲယၤယဘၣ်လဲၤပှ့ၤပာ်ဃုသးဒီဒူၣ်ဒီထၢလီၤ. ယကွၢ်ညါဟီၣ်ခိၣ်ဖျၢၣ်န့ၣ်နီၤ, ကလံၤစိးခိရံယါစ့ၢ်ကီး အဝဲသ့ၣ်မ့ၢ်ထံကီၢ်တဘ့ၣ်လၢအအီၣ်မ့ၤစ့ၢ်ကီးလီၤမ့ၢ်နီၤ. ခိရံယါ ခီမူပှၤ Asia န့ၣ် ထံကီၢ်န့ၣ် အအီၣ်မ့ၤကိးဘ့ၣ်ဒဲးလီၤ. လီၤဆီဒၣ်တၢ်လီၤထံကီၢ်တဘ့ၣ်လီၤ အဝဲသ့ၣ်အီၣ်ပအံၤ ယဟဲမံဝဲဒၣ်လၢအဝဲန့ၣ် သထ့မုၣ်တဂၤဟံၣ်န့ၣ်ယၤ အဝဲအီၣ်ပအံၤကိးမုၢ်နံၤဒဲးလီၤ. အဃိသတးန့ၣ် ယ surprise နီၤ အဝဲသ့ၣ်အီၣ်ပအံၤဖးကဲညါ ပအံၤခါအီၣ်ဘဲနာ်က့အီၣ်အါတပူၤဘၣ်. ပတဘၣ်သးအီယိၤကီၢ်ကသံၣ်ဃဲၤလီၤတခါန့ၣ်ဘၣ်. Okay အဝဲန့ၣ်မ့ၢ်ဒၣ်တၢ်ကစီၣ်တခါ အဃိန့ၣ် ထံဒိၣ်ကီၢ်လဲၢ်တၢ်ကစီၣ် ခံခါတခါ ကီၢ်အမဲရကၤတၢ်ကစီၣ်ကဒီး ဒီးတနံၤညါအံၤန့ၣ် ပှၤဃ့ၢ်ဝဲဒၣ် Boston Marathon နီၤ, တၢ်ဃ့ၢ်ပြၢဝဲဒၣ် Boston Marathon ဝဲန့ၣ်နီၤ ပှၤသံဝဲဒၣ် တဲဒၣ် ပှၤသံဝဲဒၣ် တဂၤ ဒီး 15 ဂၤန့ၣ် ပှၤလဲၤစိာ်ဝဲဒၣ်လၢတၢ်ဆါဟံၣ်နီၤ, ဒီးအကဲဝဲဒၣ်လၢမနုၤဃိလဲၣ်န့ၣ် ကဲဝဲဒၣ်လၢတၢ်ကိၢ်ဒိၣ်တလၢအဃိနီၤ, တၢ်ကိၢ်ဒိၣ်တလၢ ဒီး အဝဲန့ၣ် ကိးနံၤဒဲးန့ၣ်နီၤ Boston န့ၣ် အမၤဝဲဒၣ် Brooklyn, Boston မ့ၢ် Brooklyn နီၤ, Brooklyn Half Marathon နီၤ, စံးတၢ်န့ၣ် ပှၤဃ့ၢ်ဝဲဒၣ်နီၤ, ဃ့ၢ်ဝဲဒၣ်ပှဲၤမံၤလၢ်အီၤဒ်န့ၣ် တသ့ၣ်ညါဘၣ်. ဘၣ်ဆၣ်ဒီးတနံၤညါအံၤတဲဒၣ်လၢပှၤသးနံၣ် 31 ဂၤန့ၣ် အဃ့ၢ်ဝဲဒၣ်, ဒီးတၢ်ကိၢ်ဒိၣ်တလၢအဃိန့ၣ် အဝဲအသးဖျၢၣ်ပတုာ်နီၤ, cardiac arrest နီၤ, အသးဖျၢၣ်တဝဲန့ၣ် ပတုာ်ဝဲဒၣ် ဒီးသံဝဲဒၣ်, ဒီးမ့မ့ၢ်ဝဲဒၣ်အဝဲအဂၤ 15 ဂၤနီၤ, အဝဲအဂၤ 15 ဂၤန့ၣ် ဟီဒ်န့ၣ် တၢ်လဲၤဆှၢဝဲဒၣ်လၢတၢ်ဆါဟံၣ်, ဒီးဘူးကတုၤဝဲဒၣ်လၢ finish line ဖဲန့ၣ်န့ၣ်နီၤ, ပှၤလီၤဃံၤစ့ၢ်ကီးဝဲဒၣ်တဂၤလၢတၢ်ကိၢ်တလၢအဃိဒီး တနံၤညါအံၤန့ၣ် တဲဝဲဒၣ်လၢတၢ်ကိၢ်န့ၣ်အိၣ်ဝဲဒၣ် 70 degree, ဒီးပှၤဃ့ၢ်န့ၢ်ဝဲဒၣ်အဂၤန့ၣ် 22,000 ညါ, 22,000 ညါနီၤ, အဝဲသ့ၣ်ဃ့ၢ်ဝဲဒၣ်နီၤ, လၢဂီၤခီ 9 နၣ်ရံၣ်ဖဲန့ၣ်နီၤ, အိၣ်ဝဲဒၣ်အ degree န့ၣ် 70 ဒီး humidity နီၤ, စံးတၢ်န့ၣ် humidity န့ၣ် တၢ်စံၣ်စိၤလၢကလံၤကျါန့ၣ် အိၣ်ဝဲဒၣ် 83, အဃိန့ၣ် တၢ်ကိၢ်ဒိၣ်မးနီၤ, မ့မ့ၢ်လၢပအိၣ် Minnesota န့ၣ် ယသကိးတဲဒၣ်ကလဲၣ် နသ့ၣ်ညါ 30 degree နီၤ, တၢ်ချံ Minnesota န့ၣ် ပျုၢ် တချုးယဟဲလီၤလၢ Texas ဘၣ်န့ၣ် တၢ်ကိၢ်ညါ မုာ်ညါနီၤ, ယဟဲတုၤလၢ Texas န့ၣ် Minnesota န့ၣ် winter, အိ အဝဲန့ၣ် မူခိၣ်စူၤလီၤသူၣ်လီၤန့ၣ် သုထံၣ်မ့ၢ်ဧါ ယပာ်ထီၣ်ဝဲန့ၣ် ယဟး download ပှၤတၢ်ဂီၤသ့ၣ်မတၤသ့ၣ်လၢ Facebook မး ယပာ်ထီၣ်န့ၢ်သု အဝဲန့ၣ် သူၣ်လီၤညါသ့ၣ်ဒီး အဃိန့ၣ် အဝဲန့ၣ်တနံၤညါန့ၣ် ကဲဒၣ် Brooklyn Half Marathon မးနီၤ, ပှၤစံၣ်ညါလၢအကလးညါနီၤ, စံၣ်ညါလၢအကလးညါ အဃိသတးန့ၣ် သံဝဲဒၣ်တဂၤဒီး အဝဲန့ၣ် 15 ဂၤဝဲန့ၣ်နီၤ, ဘၣ်လဲၤလၢတၢ်ဆါဟံၣ်လၢကဲဒၣ် heat stroke မးနီၤ, ယဆိကမိၣ်တၢ်ကိၢ်အတလၢဘၣ်ဒ်န့ၣ်နီၤ, နခိၣ်နူာ်သ့ၣ်မတၤသ့ၣ်ဖဲယၤ နသွံၣ်တိၢ်က့ၤဘၣ်ဒ်န့ၣ် နသးဖျၢၣ်နာ်က့ တူၢ်တပှဲၤဘၣ်မးနီၤ, စံၣ်ဘၣ်ဒ်န့ၣ် ဃ့ၢ်ချ့တလၢ နသးဖျၢၣ်နာ်က့ လီၤဘှံးယံၤ cardiac arrest န့ၣ် ဒ်သိးအသးဖျၢၣ်ပတုာ်ကန့ၣ်မးနီၤ, အဃိသတးန့ၣ် အသးဖျၢၣ် မၤတနၢၤလၢၤဘၣ်, ဆိကမိၣ်အသးဖျၢၣ်ပတုာ်ဒီးသံ 900,000 လီၤ ယလဲၤစံၣ်တကဲဘၣ်, အိၣ်လၢဟံၣ်လီၤ, သံကန့ၣ်တမ့ၢ်ဘၣ်. Okay, ကပာ်ဖျါထီၣ်န့ၢ်သုဆူညါတခါ California tree trimmer, California ပှၤတဂၤလၢ အဟး tree trimmer န့ၣ် ပအိၣ်လၢအမဲရကၤန့ၣ်ယါ ပဘၣ်ဟ့ၣ်တၢ်ပှ့ၤခဲလၢာ်နီၤ, ပ ပှၤဟဲကျီန့ၢ်ပှၤသ့ၣ်သ့ၣ်မတၤသ့ၣ်လၢဟံၣ်ခီၣ်ထံးဧါ ပဘၣ်ဟ့ၣ်က့ၤနီၤ. အဃိသတးန့ၣ် ပှၤကိးဝဲဒၣ်လၢ tree trimmer နီၤ. အဃိသတးန့ၣ် အမၤသံဝဲဒၣ်ပှၤ သၢဂၤနီၤ, တဲဝဲဒၣ်လၢ အကူၣ်ဝဲဒၣ်အကူၣ်နီၤ, မ့ၢ်ဝံၤန့ၣ် ဘၣ်ဒိဘၣ်ထံးဒၣ်တဘျုးဂၤညါ, ဒီးပှၤတဂၤအံၤန့ၣ် အမံၤမ့ၢ်ဝဲဒၣ် Ryan Scott Bliston အိၣ်ဝဲဒၣ် 38 နံၣ်, ဒီးကဲထီၣ်ဝဲန့ၣ်နီၤ လၢအဝဲန့ၣ် 2020 အပူၤဖဲန့ၣ် အဝဲဟးကူၣ်ဝဲဒၣ်ပှၤကီၢ်နီၤ, ဒီးအဝဲန့ၣ် Tuesday တဝဲန့ၣ်နီၤ စံၣ်ညီၣ်ကွီၢ်ဒီးဝဲန့ၣ် ပာ်ဖျါထီၣ်ဝဲဒၣ်လၢအဝဲအတၢ်ကမၣ်အိၣ်ဝဲဒၣ်လၢ first degree murder နီၤ, first degree murder န့ၣ်တခါဒီး attempted first degree murder တခါဒီး arson နီၤ, arson န့ၣ် ကဒွဲၣ်အူထီၣ်ပှၤဟံၣ်နီၤ, ကဲထီၣ်ဝဲဒၣ်လၢအဝဲန့ၣ် လါမ့ၤ 19 သီ 2020 ဖဲန့ၣ် Bliston တဝဲန့ၣ် အကဲဝဲဒၣ် ပှၤဟးကူစၢၤပှၤသ့ၣ်အဖုအကျါမနီၤ, အ team အကျါတဂၤ, ဒီးလၢ Los Molinos ဟံၣ်တဝဲဖဲန့ၣ် လၢ Lauren Xavier အဟံၣ်န့ၣ် အဝဲတဝဲန့ၣ်နီၤ တဲဒၣ်လၢ အမၤတၢ်ဝံၤအီၤဒ်န့ၣ် အဟဲက့ၤကဒါက့ၤဒၣ်လၢပှၤဟံၣ်ဝဲန့ၣ်, ဒီးဖဲလၢဟံၣ်ကစၢ်ဟဲက့ၤဝဲန့ၣ်နီၤ အဝဲန့ၣ်အကူၣ်ဝဲဒၣ်အကိၣ်နီၤ, အဝဲန့ၣ် အသးနံၣ် 88 နံၣ်ညါနီၤ အသးပှၢ်, ဒီးမ့မ့ၢ်ဝဲဒၣ်လၢ အသးနံၣ် 91 နံၣ်တဂၤန့ၣ် အတသံဘၣ်, အအိၣ်မူလီၤဘၣ်ဆၣ်ဒီး အသံလၢခံလၢတၢ်ဆါဂုၤဂၤလီၤ အသံနာ်က့ တဘၣ်ဃးလၢတၢ်ခါန့ၣ်ဘၣ်, မ့မ့ၢ်အဝဲတဂၤန့ၣ် ကူၣ်ဝဲဒၣ်အကိၣ်, ဒီးခံနွံလီၢ်ခံန့ၣ် မၤသံစ့ၢ်ကီးဝဲဒၣ် ပှၤသးပှၢ် 82 နံၣ်နီၤ Sandra Joy လၢအိၣ်ဝဲဒၣ်လၢ Oroville လၢလါယူၤ 4 သီန့ၣ် အဝဲမၤသံစ့ၢ်ကီးဒၣ်ပှၤသီတဂၤ, အဃိန့ၣ် ပှၤတဂၤအံၤန့ၣ် လီၤဂာ်ဝဲဒၣ်လၢအကဲဒၣ် serial killer နီၤ, ပအိၣ်လၢပထံလီၢ်ကီၢ်ပူၤန့ၣ် ပတနၢ်ဟူဘူးဘၣ်, အမဲရကၤန့ၣ် ပှၤကိးမနုၤဒ်လဲၣ် serial killer, တၢ်လၢ serial killer န့ၣ် အမၤသံပှၤတဂၤဝံၤတဂၤ, အဝဲဟးမၤသံပှၤထဲအသးပှၢ်နီၤ, ယဆိကမိၣ်သးလၢအကဲဝဲဒၣ်ဒ်သိး ပှၤတနီၤနီၤန့ၣ်မ့ၢ်နီၤ အကိးလီၤဝဲဒၣ်အသးလၢ angel killer မ့ၢ်နီၤ, ပှၤလၢအမၤသံတၢ်လၢအသးကညီၤတၢ်အဃိ မၤသံဝဲတဲဒၣ်အဒိဒ်သိးပှၤနၢၤကွၢ်ပှၤသးပှၢ်တလၢ, မ့ၢ်သံမးကဂ့ၤဒံးတၢ်န့ၣ်အိၣ်တနီၤမ့ၢ် အဃိန့ၣ် ပှၤတပံၤဘၣ်, ယကပျးန့ၢ်သုအဂီၤကဲဘၣ်နီၢ်ခိလဲၣ်, ယ download ဂီၤမ့ၢ်ကတန့ၢ်ဘၣ် လၢဖဲ ဒီးအမဲာ်သးတဘ့ၣ်ဒံးဒၣ် ထံၣ်ဧါ, အဝဲန့ၣ်အကဲဒၣ် tree trimmer အမံၤမ့ၢ်ဝဲဒၣ် Ryan မၤသံဝဲဒၣ် မၤသံဝဲဒၣ်အဝဲန့ၣ် Ryan Scott Bliston 38 နံၣ်, အကူၣ်ဝဲဒၣ်ပှၤကီၢ်မး အဃိန့ၣ် Okay, stop sharing screen. ဆူညါတခါန့ၣ် တနံၤညါအံၤန့ၣ် ကျိတၢ်ဆၢစ့ၢ်ကီးတကးကဲထီၣ်ဂၤဒီး ယတဲသုအမဲရကၤဝဲယၤ, နမ့ၢ်လူကနၣ်တၢ်ကစီၣ်မ့ၢ်မုာ်ယၤကိးနံၤဒဲးပှၤခးသံလိာ်သး, တနံၤညါအံၤန့ၣ် shooting ကဲထီၣ်ဝဲဒၣ်လၢ အဝဲန့ၣ် Chicago ဖဲန့ၣ်လၢ McDonald အချၢနီၤ, မ့ၢ်ပှၤလၢပှဲၤအီၤ McDonald အ့ၣ်လိာ်သးလၢ chicken nuggets အဃိ ပှၤသံဝဲဒၣ်ခံဂၤ ဒီးဘၣ်ဒိဝဲဒၣ်နွံဂၤနီၤ, ပလဲၤတဲဝဲဒၣ်လၢကဲထီၣ်ဝဲဒၣ်လၢ အနၣ်ရံၣ် 10 အမံးနံး 40 ဖဲန့ၣ် ကဲထီၣ်ဝဲဒၣ်န့ၣ်, ဒီးအဝဲန့ၣ်လၢအပူၤကွံာ်တနၤနီၤ တမ့ၢ်တဟါညါအံၤဘၣ်မ့ၢ်နီၤ, လၢ McDonald ဖဲန့ၣ် ပှၤခးလိာ်သးမ့ၢ်နီၤ, အဃိန့ၣ် သံဝဲဒၣ်ခံဂၤ ဘၣ်ဒိဝဲဒၣ်နွံဂၤ, အဃိန့ၣ် Chicago တၢ်လီၢ်လၢအဝဲန့ၣ် တၢ်လီၢ်တနီၤနီၤန့ၣ် violence မ့ၢ်နီၤ, အဝဲန့ၣ် တၢ်ဆၢစ့ၢ်ကီးတကးဝဲ နၤလၢကျဲကပၤန့ၣ် ပှၤခးကျိ ပှၤခးလိာ်သးဒီးဘၣ်နၤကန့ၣ် နသံကြီသ့ၣ်အိၣ်အဃိန့ၣ် မ့မ့ၢ်လဲၤလၢ Chicago န့ၣ် ယလဲၤလၢပှၤကဲဒိအလီၢ်အိၣ်တပၤန့ၣ် ကိးညါကဲ လၢပှၤဖီၣ်အိၣ်တပၤန့ၣ် sorry လီၤ. Okay. ဒီးဆူညါတခါန့ၣ် အမဲရကၤတဝဲန့ၣ်နီၤ ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ border တၢ်ဂ့ၢ်ကီနီၤ ကီၢ်ဆၢ အမဲရကၤကီၢ်ဆၢတဝဲန့ၣ် ပှၤဘၣ်သးဟဲနုာ်ဒီဒူၣ်နီၤ ဒီး Ukraine ပှၤဘၣ်ကီဘၣ်ခဲဒၣ်လဲာ် ဟဲအိၣ်ခိးလၢအမဲရကၤကီၢ်ဆၢအဃိန့ၣ် အဝဲသ့ၣ်လိၣ်ဘၣ်ဝဲဒၣ်ဒ်သိးပလဲသ့ၣ် patrol သ့ၣ်နီၤ သုးခီကီၢ်ဆၢသ့ၣ်မတၤသ့ၣ် ခဲအံၤန့ၣ် DHS တဲဝဲဒၣ်လၢနီၤ အဝဲသ့ၣ်ကလိၣ်ဘၣ်ဒၣ်စ့န့ၣ် 2 billion နီၤ 2 billion လၢ အဝဲန့ၣ် border အဝဲန့ၣ် security ဧါနီၤ တၢ်သ့ၣ်တဖၣ်အဂီၢ်မ့ၢ်နီၤ လိၣ်ဘၣ်ဒၣ်စ့ 2 billion ညါ. အဃိန့ၣ် အမဲရကၤ border န့ၣ်နီၤ နမ့ၢ်ကွၢ်န့ၣ်နီၤ တဲဝဲဒၣ်လၢ တနံၣ်တနံၣ်န့ၣ်မ့ၢ်နီၤ တသီတသီန့ၣ် ပှၤနုာ်လီၤဟးထီၣ်ဝဲဒၣ်လၢ border န့ၣ်မ့ၢ်နီၤ, ထီၣ်ဘးဝဲဒၣ်လၢအဂၤန့ၣ်တကလးညါ တသီတသီလီၤနီၤ. မ့ၢ်ဝံၤန့ၣ်နီၤ တၢ်လၢာ်ဘူၣ်လၢာ်စ့သ့ၣ်န့ၣ် အိၣ်ဝဲဒၣ်တကကွဲၢ်ဒီး 1 billion မ့ၢ်နီၤ, အဃိန့ၣ် တကဘီဒီး အဝဲန့ၣ်ဃုကကွဲၢ်နီၤ, ဒီးပှၤနုာ်လီၤဟးထီၣ်ဝဲဒၣ်န့ၣ် အါဒိၣ်မးဒီး immigrant နီၤ, ပှၤလၢ ပှၤနုာ်လီၤဟးထီၣ်စံးတၢ်န့ၣ် ပှၤဟဲဟးလီၤ, မ့မ့ၢ် immigrant န့ၣ်န့ၣ် ပှၤခီကီၢ်ကန့ၣ်မ့ၢ်နီၤ, တနံၤတနံၤန့ၣ်ဝဲဒၣ် 7400 ထဲန့ၣ်ညါနီၤ. အဃိန့ၣ် US border န့ၣ် the busiest နီၤ, လၢဟီၣ်ခိၣ်ချၢန့ၣ် တၢ်မၤအါကတၢၢ်လီၤ. အဃိသတးန့ၣ် နလိၣ်ဘၣ်ပှၤမၤတၢ်ဖိလၢကအိၣ်လၢ border မ့ၢ်ဧါ, လၢခီဒၣ်မ့ၢ်ဂ့ၤ မနုၤမတၤမ့ၢ်ဂ့ၤ တနၢ်ပၢၢ်ဘၣ်မး နာ်က့သ့ၣ် ဒိးစံးတၢ်န့ၣ် လၢကျိၤလၢစ့ အဝဲန့ၣ်မ့ၢ်တခါ, ဒီးဆူညါတခါန့ၣ် လၢခံကတၢၢ်တခါ ဒီးပှၤအါဂၤကသးခုဝဲလီၤ. တဲဒၣ်လၢနီၤ Democrats သ့ၣ်တဖၣ်န့ၣ်နီၤ အဝဲသ့ၣ်အခါဆူညါတဂ့ၤပသံးဘၣ် အဲၣ်ဒိးစံးတၢ်န့ၣ်လၢ next election အဂီၢ်န့ၣ် လီၤဂာ်ဝဲဒၣ်လၢအပှၤသ့ၣ်န့ၣ် ကဆှၢဝဲဒၣ်အါနီၤ, ဒီးခဲအံၤန့ၣ်ကဲဒၣ် midterm election လံနီၤ, နံၣ်ဖးဖီစံးတၢ်န့ၣ်နီၤ 4 နံၣ်တဘျီမးဘၣ်ဃုထၢဝဲဒၣ်ကီၢ်ခိၣ်မ့ၢ်ဧါ, ဘၣ်ဆၣ်ဒီးအိၣ်ဒံးဝဲဒၣ်ဒီး ပဒိၣ်လၢအမၤတၢ်လၢဘျီၣ်ဒိၣ်ထးခီ ဘျီၣ်ဒိၣ်လၢခီ ပဒိၣ်လၢအမၤတၢ်လၢအဝဲန့ၣ် ကီၢ်စဲၣ်ပတီၢ်မ့ၢ်ဂ့ၤ ဒီး county ပတီၢ်မ့ၢ် district ပတီၢ်မ့ၢ် တၢ်ဒ်န့ၣ် အဝဲသ့ၣ်ဃုထၢဝဲဒၣ် midterm ကန့ၣ်မ့ၢ်နီၤ. အဃိန့ၣ် ခဲအံၤန့ၣ် တဲဒၣ်လၢအတၢ်အိၣ်သးန့ၣ် တဂ့ၤကဲဆိဘၣ်နီၤ, ဒီး Joe Biden ဒ်တဆိကမိၣ်လၢ အဝဲန့ၣ် ကဒိဃုထၢအသးကန့ၢ်အသီဘျီဒ်တအိၣ်ဘၣ်, ဒီးဘၣ်မနုၤဃိလဲၣ် ခဲအံၤနာ်က့ အဝဲ approval န့ၣ် တဂ့ၤနီတစဲးဘၣ်, ပာ်ဃုာ်ဝဲဒၣ်လၢ Ukraine တၢ်ဒုးန့ၣ်နီၤ ပှၤထံၣ်လၢအဝဲန့ၣ် Joe Biden န့ၣ် ပှၤထံၣ်လၢအဝဲန့ၣ် ပကတဲဒ်လဲၣ် အတထူၣ်ဘၣ်မ့ၢ်နီၤ, ပှၤအဲၣ်ဒိး leader လၢ strong အဝဲန့ၣ် ပှၤထံၣ်ဒၣ်လၢအဝဲ weak ဒ်န့ၣ်မ့ၢ်, အဃိန့ၣ် ဘၣ်သ့ၣ်သ့ၣ်ခါဆူညါန့ၣ် Republican ကဒိးန့ၢ်ဧါသ့ၣ်ညါဘၣ်, မ့ၢ်န့ၢ်ဒီးဂ့ၤက့လီၤနီၤ, ယတခဲဘၣ် ဖီၣ်လၢထံသ့ၣ် ယလီၤဘှံးလီၤတီၤလၢလံ ဒီးဘျုးက့ၤအိၣ်လၢယိၤကီၢ်လံ မတၤကတဲအါဒၣ်ဒီးယၤလဲၣ်. Just kidding. Last night I dreamed of seeing someone head got cut and I very scared. ယၤမံမီၢ်ကြီတၢ်အိၣ်က့တဘျီခီန့ၣ် လီၤဆီလၢမုၢ်ဝါပၤန့ၣ် မံမီၢ်လၢပှၤလူၤနၤ မနုၤမတၤ. Hi, thank you, thank you. How many type of degree crime in court? တၢ်မၤသံန့ၣ်အိၣ်ဝဲဒၣ် first degree, second degree, third degree မ့ၢ် ညီနုၢ်န့ၣ် ညီနုၢ်ယထံၣ်အါမး ပတီၢ်တခါတခီတခါ နာ်က့တၢ်သိၣ်တၢ်သီတၢ်ဘျၢသ့ၣ်န့ၣ် အိၣ်အါမး ပမၤတနၢၤဘၣ် ပတကဲ lawyer ဘၣ်. Nuclear weapon bring virus မ့ၢ် တဘၣ်ဃးဘၣ်တဲကြီလီၤ. That's not about nuclear weapons. Weapon will increase more disease because it kill innocent civilian. အမၤသံဒၣ်မ့ၢ် တၢ်စုကဝဲၤန့ၣ်မၤသံဒၣ်မ့ၢ်. Hello သရၣ်မုၣ်, I have your phone number or phone number. 57828563. Text a message နီၤ, 57828563. America lockdown, no, not anymore. ပတပာ်လၢ mask ဘၣ်. COVID-19 is not a problem, the problem is people. Yes, I think so. မၤ yes sir ဂၤအံၤသီၣ်ဒ်သိးလၢယဖိခွါန့ၣ်, ယဖိခွါန့ၣ် ယမ့ၢ်ကိးန့ၣ် yes sir, ကိးယၤ daddy ဝံၤဒ်ဝံၤ ဘၣ်လဲၤထီၣ်ထီၣ်ဒ်ဘိလီၤန့ၣ်. Alright, တဟါညါအံၤတဲယက live တၢ်ကစီၣ်နီၤ, ဘျီယကၤဒီးဆ့ကၤတဘ့ၣ်ဘျီဒ်န့ၣ် မၤဒီးခိၣ်သၣ်ဃံဘျီဒ်န့ၣ် ဟံးကစၢ်မုၣ်ဂၤယၤ, အကဲ သထ့မုၣ်ဂၤမး အတဲဒၣ် ဟ့ ပှၤကညီပှၤမံၤဟူသၣ်ဖျါကအံၤလီၤ တဲဒၣ်, နမ့ၢ်သးန့ၣ်လီၤဂာ်ကဲပှၤပိာ်ခွါတဲဒၣ်, နခိၣ်သၣ်ဃံန့ၣ်ကအံၤလီၤ တအဲၣ်ဝဲနီတစဲးဘၣ်. ယတဲမး အရ့ဒိၣ်လၢတၢ်ကစီၣ်လီၤ, ယမဲာ်သးတဘ့ၣ်န့ၣ် ပှၤထံၣ်ဘျဲလံ ယဒိၣ်တၢ်န့ၣ် ကအံၤလီၤန့ၣ် မုာ်ဆ့မုာ်ဂီၤလီၤ. Okay, ထံၣ်လိာ်သးခဲမုၢ်ဆ့ၣ် okay, နၤလၢဂ့ၤကိးဂၤဒဲး. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲတက့ၢ်.